လၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး, တနံၤညါအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်လၢအဘၣ်ဃးဝဲဒၣ်လၢ KNLA လၢသုးက့ယဲၢ်ဒီးသိၣ်မှံၤသ့ၣ်တဖၣ်န့ၣ် လဲၤထီၣ်မၤန့ၢ်ဝဲဒၣ် ပယီၤသုးကလၢၤလၢအအိၣ်ဝဲဒၣ်လၢဃိၣ်လိာ်ကျိကၢၢ်နံၤလၢအမ့ၢ်ဝဲဒၣ် ကၠီညါစခန်း ဒီးတၢ်ဒုးတၢ်ယၤတဘျီညါအံၤန့ၣ် တၢ်ကစီၣ်လၢအလီၤသးအုးဒိၣ်ကတၢၢ်တမံၤမ့ၢ်ဝဲဒၣ် ဒုးယၤခိၣ် သုးခိၣ်ဒိၣ်စိဖိစီၤထူကဆှီဒၣ်ဝဲန့ၣ် ဘၣ်လီၤကွံာ်ဝဲဒၣ်လၢတၢ်ဒုးတၢ်ယၤတဘျီညါအံၤန့ၣ်လီၤ. ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်လၢ သုးက့ယဲၢ်လီၢ်ကဝီၤပူၤ လၢဃိၣ်လိာ်ကျိကၢၢ်နံၤဒၣ်ဝဲဖဲန့ၣ်န့ၣ် သုးက့ယဲၢ်အဖီလာ် KNLA ဒၣ်ဝဲ လၢလါအ့ဖြ့ၣ် 28 သီနံၤဂီၤခီဒၣ်ဝဲန့ၣ် လဲၤထီၣ်မၤန့ၢ်ဝဲဒၣ် ကၠီညါစခန်းဝဲန့ၣ်န့ၣ်လီၤ. ဒီးတၢ်ဒုးတၢ်ယၤဝဲအံၤန့ၣ် အဝဲသ့ၣ်လဲၤဒုးသကိးဝဲဒၣ်ဒီး မဟာမိတ်အဖွဲ့သ့ၣ်တဖၣ် လၢအမ့ၢ်ဝဲဒၣ် BPLA လၢ ဗမာပြည်သူ့လွတ်မြောက်ရေးတပ် ပယီၤပှၤကမျၢၢ်တၢ်ထူၣ်ဖျဲးသုးမုၢ် BPLA အဖွဲ့ ဒီး KNLA ပာ်ဖှိၣ်ဒီးလဲၤထီၣ်ဒုးဝဲဒၣ်န့ၣ်လီၤ. ဒီးပယီၤသုးလၢအပာ်လီၤအသးလၢတၢ်လီၢ်ဖဲန့ၣ်န့ၣ် န့ၣ်မ့ၢ်ဝဲဒၣ် ခြေမြန်တပ်ရင်း ခီၣ်ချ့သုးကျိၤ ခမရ 434 434 ပာ်လီၤဝဲဒၣ်လီၢ်လၢတၢ်လီၢ်ဖဲန့ၣ်ဒၣ်ဝဲ, ဒီး KNLA ဒီး BPLA သ့ၣ်ပာ်ဖှိၣ်သကိးဒီးလဲၤဒုးမၤန့ၢ်ဝဲဒၣ်န့ၣ်လီၤ. ဒီးတၢ်ဒုးတၢ်ယၤဝဲအံၤန့ၣ် အဝဲသ့ၣ်မၤန့ၢ်ဝဲဒၣ်စခန်းဝဲန့ၣ်ဝံၤဒီးန့ၣ် ဖဲလၢအလဲၤထီၣ်မၤပျီက့ၤဝဲဒၣ်အဆၢကတီၢ်န့ၣ် ပနၢ်ဟူဘၣ်ဝဲဒၣ်လၢပယီၤသုးလၢ စံၣ်ဖျိးထီၣ်ကွံာ်သ့ၣ်တဖၣ် ခးကြီခးနါစိၤဝဲဒၣ်ကျိ ဖဲန့ၣ်န့ၣ် ဘၣ်ဝဲဒၣ်လၢ ဒုးယၤခိၣ်စီၤထူကဆှီဒၣ်ဝဲအကိာ်ဘိဒီးအဝဲဒၣ်ဝဲန့ၣ် အသးသမူလီၤကွံာ်ဝဲဒၣ်န့ၣ်လီၤ. မ့ၢ်ဝဲဒၣ်တၢ်သးအုးဒိၣ်မးလၢပှၤကမျၢၢ်ခဲလၢာ် ဒီးပဝဲပှၤကမျၢၢ်လၢအိၣ်ဝဲဒၣ်လၢ ထံဒိၣ်ကီၢ်လဲၢ်သ့ၣ်တဖၣ်စ့ၢ်ကီးန့ၣ် ပသးအုးဃုာ်ဝဲဒၣ်ဒီး ပဒီပုၢ်ဝဲၢ်လၢထံလီၢ်ကီၢ်ပူၤ ဒီးသုးခိၣ်ဒိၣ်စိဖိစီၤထူကဆှီအဟံၣ်ဖိဃီဖိစ့ၢ်ကီးန့ၣ်လီၤ. ဒီးယနၢ်ဟူဘၣ်ဝဲဒၣ်လၢ ဒီပုၢ်ဝဲၢ်လၢအိၣ်လၢဖဲဖဲအံၤ လၢအမဲရကၤဒၣ်ဝဲ ဒုးသ့ၣ်ညါယၤလၢ သုးခိၣ်ဒိၣ်စိဖိစီၤထူကဆှီဒၣ်ဝဲ အဘူးတံၢ်ဆွေမျိုး ဟံၣ်ဖိဃီဖိအိၣ်စ့ၢ်ကီးဝဲဒၣ်လၢ Huron South Dakota ဖဲန့ၣ် ဒီးပနၢ်ဟူဘၣ်စ့ၢ်ကီးဝဲဒၣ်လၢအဝဲအတံၤ အဘူးတံၢ်နီၢ်ကစၢ်ဒၣ်ဝဲနီၤ အတံၤနီၢ်ကစၢ်ဒၣ်ဝဲန့ၣ် စူးကွံာ်အသးတယံာ်ဒံးဘၣ်ဒီး တနွံညါအံၤ တၢ်ကလဲၤပာ်လီၤလၢအဒဲဟီၣ်ခိၣ်အဃိန့ၣ် မ့ၢ်ဝဲဒၣ်တၢ်လီၤသးအုးဒိၣ်မးလၢ သုးခိၣ်ဒိၣ်စိဖိစီၤထူကဆှီဒီးအဟံၣ်ဖိဃီဖိလၢတၢ်လီၤမၢ်ဖးဒိၣ်ဝဲအံၤန့ၣ်လီၤ. ဒီးဘၣ်ဃးဝဲဒၣ်လၢသုးခိၣ်စီၤထူကဆှီအဂ့ၢ်န့ၣ် ပသ့ၣ်ညါဘၣ်အါထီၣ်စ့ၢ်ကီးဝဲဒၣ်လၢပှၤပာ်ဖျါထီၣ်ဝဲဒၣ်ဖဲအံၤ တၢ်လၢသုးခိၣ်ဒိၣ်စိဖိစီၤထူကဆှီန့ၣ် မ့ၢ်ပှၤတဂၤလၢအတၢ်ပာ်သူၣ်ပာ်သးဂ့ၤနီၤ, ဒီးအဘူးတံၢ်ဆွေမျိုးသ့ၣ်တဖၣ်တဲအီၤနီၤ ဟဲက့ၤဟးအိၣ်သကိးလၢဟံၣ်နီၤ လၢတၢ်ဒုးတၢ်ယၤတဘျီညါအံၤနီၤ မ့ၢ်ဝံၤန့ၣ် ဒီးအဝဲမ့ၢ်ပှၤတဂၤလၢ ပှၤရ့ဒီးအီၣ်မုၢ်နီၤ မ့ၢ်ပှၤတဂၤလၢ အသူၣ်ဂ့ၤသးဝါဒ်န့ၣ်အသိး မ့ၢ်စ့ၢ်ကီးပှၤတဂၤလၢ အ smart ကၢ်နီၤ အ smart ဒီးဆၢတဲာ်တၢ်တဲာ်တဲာ်ဖျုဖျု အဃိသတးန့ၣ်နီၤ တၢ်လီၤမၢ်ဝဲအံၤန့ၣ် မ့ၢ်ဝဲဒၣ်တၢ်လီၤမၢ်ဖးဒိၣ်လၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. ဒီးတၢ်သးအုးဝဲအံၤပိာ်ထွဲထီၣ်စ့ၢ်ကီးဝဲဒၣ်အခံလၢတၢ်သးအုးဆူညါတခါ, ဒီးဖဲလၢ KNLA သ့ၣ်လဲၤမၤန့ၢ်ဝဲဒၣ်ကၠီညါစခန်းဝံၤအလီၢ်ခံန့ၣ် ပယီၤသုးသ့ၣ်တဖၣ်အကဘီယူၤဟဲထီၣ်ခးလီၤဝဲဒၣ်တၢ်, ဒီးပနၢ်ဟူဝဲဒၣ်လၢအဝဲသ့ၣ်ခးလီၤစ့ၢ်ကီးတၢ်လၢပှၤကမျၢၢ်လၢအိၣ်ဝဲဒၣ်လၢ ဃိၣ်လိာ်ကျိကၢၢ်နံၤ ဒ်သိးမဲၢ်နုာ်ထါတၢ်လီၢ်သ့ၣ်, ဒီးပှၤသဝီဖိဖဲန့ၣ်သ့ၣ်တဖၣ် ဘၣ်ပျံၤဘၣ်ဖုးတၢ်ဒီးဘၣ်ဟးဃံးထီၣ်ဝဲဒၣ်န့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး, bye bye.